ဘၣ်တၢ်တဂီၤညါဘၣ်လဲၤ, တၢ်တဂီၤညါဘၣ်လဲၤအိၣ်ဖှိၣ်ဒီးအီၣ်သီမီဒီးအီၣ်သီမီဒီး ကလိကလဲၤဒုးဘိကလဲၤလီၤ, စးထီၣ်ကလဲၤခါဘၣ်, ကွၢ်လၢပှၤထးလုၢ်ထးထၣ်ဒ်အံၤ, ဒၣ်ဒဲန့ၣ် နထါတသ့အါဘၣ်နီၤ, သ့ဘၣ်သးထၢၣ်ဖိမီဖိဒံးဒါ သ့လီၤဒါန့ၣ်, န့ၣ်, အဝဲဒၣ် ကါအံၤပှၤကညီဘၣ်မၤလုၢ်မၤဘဲလၢ ကဟးဒိၣ်ကွံာ်ဒုးသူလ့သ့လၢၤဘၣ်နီၤဘဲနီၤ, ထံဆၢလိၤ, လ့ဘဲ မ့ၢ်လၢနမိၢ်န့ၣ်လ့ဝဲသ့, မုၢ်ဂၤလၢသီမိၢ်န့ၣ်လ့သ့ယၤဘဲန့ၣ်, သ့ယဘၣ်အီၤ အပှၤဒၣ်န့ၣ်, ပှၤတဃဲၤမး ယဲန့ၣ်ဒၣ်န့ၣ်နီၤ, ဝ့, ယကဒိနၤထံယဲကွၢ်ဒံး, အိၣ်မုၣ်ကနီၤပှၢ်နၤ အိၣ်အံၤထံအံၤ ပှၤဆးနါမၤဒၣ်, မုၣ်ကနီၤဆးနါမၤနီၤဒၣ်, ဒီးနတဆးတၢ်နွံအီၤဒၣ်, မ့ၢ်တုၤလၢနွံလီၤဒီး ကဟ့ၣ်နဲၣ်ဒီးတကိးမီတကိးထံနီၤ, ကဲနဂဲၤကလံၣ်ဝဲထံမီနၤ တၢ်ကြၢးနဂဲၤကလံၣ်န့ၣ်, ကနး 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 အါ ထံဆးလီၤ တၢ်ဘျုးလီၤ ကိးမီတကိး ကိးလဲကိးဆဲးစၢၤ ပှၤက့, ခိး